မဆါအံၤ ဇန်နဝါရီလါထီၣ် 24 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရၢနံၣ်ကီၢ်စဲၣ် လွဲၢ်ကီၢ်ကီၢ်ဆၣ် ဇန်နဝါရီလါထီၣ် 23 သီအနံၤ သုးတၢ်မဲာ်ညါတၢ်လီၢ်ကဝီၤလၢ လွဲၢ်လ့လ့ ခလရ 427 သုးရ့ၣ်အသုးတၢ်လီၢ်ကဝီၤ အပှၤသုးဖိထီၣ်သုးတၢ်သိၣ်လိနီၣ်ဂံၢ် 6 စံၣ်လီၤသုးဖိအသီခံဂၤန့ၣ် ဟဲစိာ်ဝဲဒၣ် MA3 အကျိခံခိၣ်, ကျိချံဒၢဃုခါ, ကျိချံအဖျၢၣ် 400 ဟဲဝဲနုာ်တၢ်ကပီၤလၢ CNDF သုးရ့ၣ်အပှၤသုးဖိအအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ယ့ကီၢ်ဆၣ် ခီစးအဝ့ၢ် သုးမီၤစိရိၤအသုး ခလရ 31 သုးရ့ၣ်အသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိအိၣ်အဂၤ 50 လၢ မံဒၣ် နီၣ်ဂံၢ် 1 တိၤ သုးတၢ်လီၢ်ကဝီၤန့ၣ် ဇန်နဝါရီလါထီၣ် 23 သီ ဂီၤခီ 8 နၣ်ရံၣ် 15 မံးနံးဆၢကတီၢ် တလဲၤအသုးမုၢ် MSRF အပှၤသုးဖိ Mon New State Party NMSP-AD အပှၤသုးဖိဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဝဲနုာ်ဒုးဝဲဒီး တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိတခီပၤသံကွံာ်နွံဂၤဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤအသုး ခလရ 31 သုးရ့ၣ်အသုးတၢ်လီၢ်ကဝီၤဒီး ပီၣ်လဲၣ်အကိးညါပူၤ ပတုာ်တဃာ်အသး သုးမီၤစိရိၤအသုးကဘီဖီခိၣ်အပှၤသုးဖိသ့ၣ်တဖၣ် တုၤလၢမုၢ်နၤခီအဆၢကတီၢ်အခါ ဝ့ၤဝီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်အဃိ ခီစးအဝ့ၢ် ဒီးကပိာ်ကပၤသုးဖိသဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ပလၢ်ကီၢ်ဆၣ် CNO CNDF အပှၤသုးဖိဖီၣ်တဃာ်ဝဲ သုးမီၤစိရိၤအပှၤသုးဖိ အပလံးပာ်ဝဲတၢ်လီၢ်ကဝီၤလၢ တၢ်သိၣ်လိကၠိလီၢ်ကဝီၤကိးညါပူၤအိၣ် 44 ဂၤ အပှၤသုးဖိအပလံးသ့ၣ်တဖၣ်န့ၣ် ဇန်နဝါရီလါအတီၢ်ပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ ပလံးအခိၣ်တဂၤ ပလံးအခိၣ်ခံသၢဂၤဒီး အပှၤသုးဖိခဲလၢာ်ခဲဆ့သၢဂၤဒီး ပလံးအဟံၣ်ဖိဃီဖိအပိာ်မုၣ်တဂၤ ခဲလၢာ်ခဲဆ့ဃိးဂၤသံကွံာ်အိၣ်ဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကခ့ၣ်ကီၢ်စဲၣ် ပမီၢ်အဝ့ၢ် သုးမီၤစိရိၤအသုးတၢ်လီၢ်ကဝီၤအိၣ်တ့ၢ်သ့ၣ်တဖၣ်န့ၣ် ဇန်နဝါရီလါထီၣ် 24 သီ မဆါအံၤဂီၤခီ 6 နၣ်ရံၣ်ဆၢကတီၢ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဝဲနုာ်ဒုးဝဲဒီးတၢ်ဒုးဆူၣ်အိၣ်န့ၣ်လီၤ. မုၢ်ဃ့ၢ်လီၤအဆၢကတီၢ် ပမီၢ်အဝ့ၢ် သုးမီၤစိရိၤအသုးထးသိလ့ၣ်သုးရ့ၣ်အသုးတၢ်လီၢ်ကဝီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဒီး မၤန့ၢ်ဝဲထးသိလ့ၣ်လွံၢ်စိအိၣ်န့ၣ်လီၤ. ပမီၢ်ကီၢ်ဆၣ်ဒီတဖျၢၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ကမၤန့ၢ်ဝဲအဂီၢ် အဝဲသ့ၣ်ဂုာ်ကျဲးစၢးဒုးဝဲဒီး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအဒိၣ်ကတၢၢ်အိၣ်တ့ၢ်ခံဖျၢၣ်လၢ စကခ 21 ဒီး ပမီၢ် ခလရ 47 သုးတၢ်လီၢ်ကဝီၤ အိၣ်ဒ်န့ၣ်ပသ့ၣ်ညါဘၣ်န့ၣ်လီၤ. မြစ်ကြီးနားအဝ့ၢ်ဖီခိၣ် သုးမီၤစိရိၤအသုးကဘီယူၤ သန့တၢ်လီၢ်ကဝီၤအကိးညါပူၤ ဇန်နဝါရီလါထီၣ် 23 သီ ဟါခီ 4 နၣ်ရံၣ်ဆၢကတီၢ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤခးဝဲလၢ ရှီဒၣ်ဒိၣ်ဒီး ရှီဒၣ်ဒိၣ်န့ၣ် လီၤတဲာ်ပိၢ်ဖးထီၣ်လၢ သုးကဘီယူၤသန့တၢ်လီၢ်ကဝီၤကိးညါပူၤ ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. လၢမုၢ်ဆါ ဇန်နဝါရီလါထီၣ် 24 သီ ဂီၤခီ 6 နၣ်ရံၣ်ဆၢကတီၢ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ပမီၢ်အဝ့ၢ်ကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒုးဝဲအဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤတ့ၢ်လီၤမ့ၣ်ပိၢ်လၢကဘီယူၤ ခးလီၤဒၣ်လၢကျိဖးဒိၣ်ဒီးတ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်အိၣ်ဒီး စကခ 21 တၢ်လီၢ်ကဝီၤန့ၣ် တၢ်ဒုးဆူၣ်ဒိၣ်မးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ်အဆၢ အ့ၣ်ယၣ်ဝတံၣ်ကီၢ်ဒိၣ်လီၢ်ကဝီၤအကိးညါပူၤ ပသ့ၣ်အဝ့ၢ်ဒီး ပသ့ၣ်ကီၢ်ဆၣ် ကၠၣ်ခ့ကီၢ်ဆၣ် မၠၣ်အၣ်ကီၢ်ဆၣ် အ့ၣ်ကဘူၣ်ကီၢ်ဆၣ် လ့မ့ၣ်နၢ်ကီၢ်ဆၣ် ယ့ကၠံကီၢ်ဆၣ် သးဘၣ်ကီၢ်ဆၣ်သ့ၣ်တဖၣ်န့ၣ် ဘၣ်သုလဲၤက့ၤတဂ့ၤန့ၣ် ဗြိတိန်အကီၢ်ဒီး The Foreign Commonwealth and Development Office FCDO လီၢ်ကဝီၤတခီပၤ ဇန်နဝါရီလါထီၣ် 23 သီအနံၤ အဝဲဟ့ၣ်ဝဲ တၢ်ပလီၢ်ထုးထီၣ်တဲဖျါထီၣ်ဝဲအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် အ့ၣ်ယၣ်ဝတံၣ်ကီၢ်ဒိၣ်လီၢ်ကဝီၤအကိးညါပူၤ တၢ်ဒုးအမဲာ်သၣ်လဲၤထီၣ်ဒီး ပသ့ၣ်ကီၢ်ဆၣ်လီၢ်ကဝီၤကိးညါပူၤ မကၠံစ့ၣ်အသဝီဒီး ဘီမံၣ်အသဝီသ့ၣ်တဖၣ်န့ၣ် အ့ၣ်ပှၤသုးဖိသ့ၣ်တဖၣ်ဟံးန့ၢ်ဝဲတၢ်စိတၢ်ကမီၤန့ၣ်ဒီး သုးမီၤစိရိၤပှၤသုးဖိတခီပၤဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ ဘီမံၣ်အသဝီန့ၣ် မ့ၣ်အူအီၣ်ဟးဂီၤကွံာ်ဒီး သဝီဒီတဖျၢၣ်ဒီး လီၢ်ကဝီၤဝးအူတၢ်ဖိသ့ၣ်တဖၣ်ဒီး ကပိာ်ကပၤဒူဖိသဝီဖိသ့ၣ်တဖၣ်န့ၣ် တဆီဘၣ်တဆီ အဝဲသ့ၣ်ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တကးဒံးဘၣ် ခၠီကီၢ်စဲၣ်, ကခ့ၣ်ကီၢ်စဲၣ်, ကရ့ၣ်နံၣ်ကီၢ်စဲၣ်, ကညီကီၢ်စဲၣ်, တလၢကီၢ်စဲၣ်, ရခၢၣ်ကီၢ်စဲၣ်, ယိၤကီၢ်စဲၣ်, စကဲၣ်ကီၢ်ဒိၣ်, မကွ့ကီၢ်ဒိၣ်, တနီသရံၣ်ကီၢ်ဒိၣ်ဒီး မါဒလ့အဝ့ၢ်, ပြင်ဦးလွင်အဝ့ၢ်ဒီး ဝ့ၢ်တကူၣ်မါဒလ့ သိလ့ၣ်ကျဲမုၢ်ခိၣ်ဖးဒိၣ်အလီၢ်လံၤတခီပၤ ဘၣ်သုလဲၤက့ၤတဂ့ၤန့ၣ် FCDO လီၢ်ကဝီၤထုးထီၣ်တဲဖျါထီၣ်ဝဲဒီး ကီၢ်ပယီၤအကိးညါပူၤ တၢ်အိၣ်သးတဂ့ၤဘၣ်အဃိ သ တၢ်ဖီၣ်တၢ်သ့ၣ်တဖၣ်အိၣ်ဒီး ဘၣ်ဃးလၢ phone အကျိၤသ့ၣ်တဖၣ် ဘၣ်တၢ်သူအီၤန့ၣ် ဘၣ်တၢ်ပာ်အဆၢလၢ VPN သ့ၣ်တဖၣ်န့ၣ် အိၣ်ဒီးဘၣ်ဃးလၢတၢ်အိၣ်ဆူၣ်အိၣ်ချ့ တၢ်ကကွၢ်ထွဲအီၤ ကီခဲအဃိ ကီၢ်ပယီၤအကိးညါပူၤ ကီၢ်ချၢသ့ၣ်တဖၣ်ဘၣ်သူဟဲဟးတဂ့ၤန့ၣ် ဘၣ်ဃးလၢကီၢ်ချၢသ့ၣ်တဖၣ် ဘၣ်မူဘၣ်ဒါသ့ၣ်တဖၣ်တဲဝဲဒၣ် အထံဖိကီၢ်ဖိဟ့ၣ်ဝဲတၢ်ပလီၢ်အိၣ်န့ၣ်လီၤ. တကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် သးဝံၣ်ကီၢ်ရ့ၣ် မ့လးကီၢ်ဆၣ် ယိၤမးကစဲးအဖီခိၣ် သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်ဒီး ဇန်နဝါရီလါထီၣ် 21 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် စၣ်ဘီၣ်အသဝီအဖုကရၢ ကၠိကီၢ်အသဝီ ထံကျိဖးဒိၣ်အကနူၣ်ထံးတိၤအကပၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဘၣ်တၢ်ယူၤအီၤလၢမ့ၣ်ပိၢ်အဃိ ပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးနးနးခံဂၤန့ၣ်သံကွံာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤဘၣ်တၢ်ယူၤအီၤမ့ၣ်ပိၢ်ဝံၤအလီၢ်ခံ က့ၤဂုာ်ကွံာ်အသးလၢ ကၠိကီၢ်အသဝီတခီပၤဒီး ဒူဖိသဝီဖိတဂၤဆါတၢ်တၢ်လီၢ်ကဝီၤန့ၣ် ဒွဲၣ်အူကွံာ်အီၤလၢမ့ၣ်အူခဲလၢာ်န့ၣ်လီၤ. လၢပဒၣ်တခီပၤဟဲလီၤ ဖီသိလ့ၣ်တစိၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဖီၣ်ဝဲဒၣ်ဒီး တောင်လယ်အသဝီဖိ ကိုငစော် ကိုမိုးဝင်းအောင် ကိုသံကြား ဒီးအဝဲခံဂၤအမံၤန့ၣ် ပှၤတသ့ၣ်ညါဘၣ် ခဲလၢာ်ခဲဆ့ယဲၢ်ဂၤန့ၣ် ဖီၣ်ဝဲဒၣ်အိၣ်န့ၣ်လီၤ. ဖီၣ်ဝဲဒၣ် လီၢ်ကဝီၤဖိယဲၢ်ဂၤဒီး ဖီသိလ့ၣ်ဝၤမီတဂၤန့ၣ် တုၤဖဲကၠိကီၢ်အသဝီ ထံကျိကနူၣ်ထံးဆၢကတီၢ် မဲဝဲအတၢ်လဲၤလၢမဲာ်ညါဒီး ကိုငစော်ဒီးဝၤနီၣ်ဖီသိလ့ၣ်တဂၤန့ၣ် ခးဝဲဘၣ်ဒိဘၣ်ထံးအိၣ်အဃိ အဝဲသ့ၣ်ခံဂၤဘၣ်ထီၣ်တၢ်ဆါဟံၣ်အိၣ်ဒီး အိၣ်တ့ၢ်သ့ၣ်တဖၣ်န့ၣ် အဝဲသ့ၣ်တက့ၤပျၢ်လီၤဝဲဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ဆၣ်ကဆီကီၢ်ဒိၣ်လီၢ်ကဝီၤ နီၣ်ဂံၢ်ခံ သုးဒ့အပှၤသုးဖိ သးဝံၣ်ကီၢ်ရ့ၣ်သုးရ့ၣ် 3802 သုးကျိၤသၢအပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲပကိကီၢ်ဒိၣ် ပၣ်ခီကီၢ်ဆၣ် PDF အပှၤသုးဖိအတၢ်ကစီၣ်ဃုသ့ၣ်ညါဝဲဒၣ် ဒီးဟ့ၣ်တၢ်ကစီၣ်လၢသုးမီၤစိရိၤအသုး ခလရ 53 သုးရ့ၣ်အပှၤသုးဖိအိၣ် ကၠဲဘၣ်ဘ့ၣ်အသဝီ သုးမီၤစိရိၤအတၢ်မဲာ်ချံအခိၣ်ဝ့ကၠီၤန့ၣ် ဇန်နဝါရီလါထီၣ် 23 သီ ဟါခီ 4 နၣ်ရံၣ်ဆၢကတီၢ် သုးရ့ၣ် 3601 PPDF အပှၤသုးဖိသ့ၣ်တဖၣ်အတၢ်ခးသံကွံာ်အီၤန့ၣ်လီၤ. ဖဲပကိကီၢ်ဒိၣ် ယ့ၣ်ဒၣ်ၡ့ကီၢ်ဆၣ် နီၣ်ဘ့ၣ်အသဝီ သုးမီၤစိရိၤပှၤသုးဖိအသုးကျိၤဟဲအိၣ်ဝဲလၢ သဝီကိးညါပူၤ 15 ဂၤန့ၣ် ဇန်နဝါရီလါထီၣ် 22 သီ မုၢ်နၤခီ 9 နၣ်ရံၣ် 45 မံးနံးဆၢကတီၢ် တီၢ်ဝ့ၢ်လၢစ့သုးကျိၤအပှၤသုးဖိသ့ၣ်တဖၣ်အတၢ်ခီခိၣ်အတၢ်ဒုးအီၤဒီး တၢ်ဒုးတံာ်တာ်မံးနံး 30 အိၣ်န့ၣ်လီၤ. တၢ်ဒုးတီၢ်ပူၤ ကၠိဒီကိအသဝီကိးညါပူၤ သုးမီၤစိရိၤပှၤသုးဖိအဂၤ 20 အသုးကျိၤအတၢ်ကဟဲထီၣ်မၤစၢၤအီၤအဃိ တီၢ်ဝ့ၢ်လၢစ့သုးကျိၤအပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး တၢ်ဒုးတံာ်တာ်မံးနံး 10 အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးဃုဂၤဒီး PDF အပှၤသုးဖိ သမၢကၠၣ် တီခိၣ်ရိၣ်မဲ တီၢ်ဝ့ၢ်လၢစ့သုးကျိၤအပှၤသုးဖိအပိာ်ခွါသ့ၣ်တဖၣ်အကျါန့ၣ် သုးဖိအပိာ်မုၣ်ဃုဂၤ ပာ်ဃုာ်ဒုးတၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် ပဝးအသဝီ တၢ်ဒုးတအိၣ်ဘၣ် ဇန်နဝါရီလါထီၣ် 22 သီ မုၢ်နၤခီအနၣ်ရံၣ် 10 ဆၢကတီၢ် သုးမီၤစိရိၤပှၤသုးဖိခးလီၤတၢ်လၢ 120 မမ ကျိဖးဒိၣ်သၢပျၢၤအဃိ လီၢ်ကဝီၤအပိာ်မုၣ်ခံဂၤဒီး အပိာ်ခွါတဂၤ ဘၣ်ဒိဘၣ်ထံးနးနးအိၣ်ဒီး လီၢ်ကဝီၤဝၤအတၢ်ဖိနွံဂၤ ဘၣ်ဒိဘၣ်ထံးအဆံးတက့ၢ်အိၣ်န့ၣ်လီၤ. ဇန်နဝါရီလါထီၣ် 23 သီ မုၢ်နၤခီ 12 နၣ်ရံၣ် 5 မံးနံးဆၢကတီၢ် တနီသရံၣ်ကီၢ်ဆၣ် အမုၢ်ဟဲထီၣ်တခီပၤ သရဖီသဝီကိးညါပူၤ သုးမီၤစိရိၤပှၤသုးဖိ ခးလီၤတၢ်လၢ 120 မမ ကျိဖးဒိၣ်တဖျၢၣ်အဃိ အသးအနံၣ် 20 ပိာ်မုၣ်ဖိတဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် 2024 နံၣ် ဒံၣ်စ့ဘၢၣ်လါထီၣ် 18 သီ စးထီၣ်ဒီးတုၤလၢမုၢ်ဆါအံၤ ဇန်နဝါရီလါထီၣ် 24 သီအနံၤ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ် ဟဲထီၣ်အါမးဒီး ဖဲတနီသရံၣ် ဒီးမီကစၢၢ်အကျဲတခီပၤ သ့ခိၣ်အသဝီအကပၤန့ၣ် တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတံာ်တာ်တလါအတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 50 ဘၣ်ဒိဘၣ်ထံးအဂၤ 60 လၢအဘျဲၣ်ဒီး သုးပာ်ဖှိၣ်ပှၤသုးဖိတခီပၤ လီၤတၢ်ဒုးသၢဂၤဒီး ဘၣ်ဒိဘၣ်ထံး 12 ဂၤအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအိၣ်မၤန့ၢ်ဝဲကျိလွံၢ်ခိၣ် အကွံအစုမ့ၣ်ပိၢ် အံၣ်နါကၤမ့ၣ်ပိၢ် ကျိချံဒီး သုးတၢ်ပီးတၢ်လီ အဂၤတနီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ KNU သုးက့လွံၢ် KNLA သုးရ့ၣ် 11 အပှၤသုးဖိ ကီၢ်သူလ့ၤအသုးမုၢ် KTLA ထံဆဲမဲာ်ယွၤသုးကျိၤအပှၤသုးဖိဒီး မ့ၢ်ကီၢ်ရ့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စ့ပျူၤကီၢ်ဆၣ် လီၢ်ကဝီၤကိးညါပူၤ သုးမီၤစိရိၤတခီပၤထုးထီၣ်ဝဲဒၣ် ကီၢ်ပယီၤအစ့တီၤဝဲဒၣ် ဝါစံးစဲယိၤလီၢ်ကဝီၤန့ၣ် ဇန်နဝါလါထီၣ် 19 သီ ဂီၤ 6 နၣ်ရံၣ် 15 မံးနံးဆၢကတီၢ် မကွ့ကီၢ်ဒိၣ် ပကဖ drone အဖုကရၢ သ့ငဲနဲၣ် ဆဲးဖၠူၣ် အပှၤသုးဖိထုးထီၣ်ဝဲဒၣ် မ့ၣ်ပိၢ် 17 ပျၢၤ ဒုးဝဲအဃိ လီၤတဲာ်လၢ စက်ရုံလီၢ်ကဝီၤအကိးညါပူၤ ပှၤအိၣ်တၢ်တၢ်လီၢ်ကဝီၤ ဒီးစက်ရုံလီၢ်ကဝီၤ ပှၤပာ်တၢ်ပီးတၢ်လီတၢ်လီၢ်ကဝီၤကိးညါပူၤ လီၤတဲာ်ပိၢ်ဖးထီၣ် 13 ပျၢၤအိၣ်ဒီး တၢ်ဘၣ်ဒိဘၣ်ထံးတၢ်ဟးဂီၤအိၣ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. စက်ရုံအကပိာ်ကပၤ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် လဲၤတ့ၢ်လီၤဝဲဒၣ် drone ဘီ 26 ပျၢၤ, 81 မမ ဃုပျၢၤဒုးဝဲအဃိ သုးမီၤစိရိၤပှၤသုးဖိတခီပၤ က့ၤခးဝဲဒၣ်လၢ ကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ မကွ့ ပကဖ drone သ့ငဲဆဲးဖၠူၣ်အသုးမုၢ် BHSRF အပှၤသုးဖိ ဆဲးဖၠူၣ်ကီၢ်ဆၣ် မဲၢ်လးကးတခီပၤ ထံဖိကီၢ်ဖိဂဲၤသးအသုးမုၢ် NSP အပှၤသုးဖိဒီး ပခိၣ်ကူၣ်ကီၢ်ရ့ၣ် သုးရ့ၣ်လွံၢ်သုးကျိၤသၢပှၤသုးဖိ ပခိၣ်ကူၣ်ကီၢ်ရ့ၣ် သုးရ့ၣ်ဃိးသုးကျိၤတၢပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.